ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အိၣ်ဆူၣ်သူဝဲကိးနီၢ်ဂၤဒဲးကစီဒီဧါ. အဝဲအံၤမ့ၢ်ကညီစှီၤထါအသနၢၣ်လၢစှီၤကျီယီၤကျၢၤန့ၣ်လီၤ. ဖဲ 2011 နံၣ် လါအီကူး 12 သီ ဖဲယမၤတၢ်လၢ စဲးသုးဃ့ၢ်သၢပှၢ်တဝၢတၢ်ရၤလီၤကလုၢ်သန့လၢကီၢ်အီစထြ့လယါအပူၤအဆၢကတီၢ်န့ၣ်, ထါလၢယကွဲးအီၤလၢအမ့ၢ်ဝဲဒၣ် ကညီကလုာ်အပှၤဒူပှၤဃိၤမုၢ်နံၤအထါန့ၣ်လီၤ. ဒီးတၢ်လၢပှၤကွဲးထါဖိကိးနီၢ်ဂၤဒဲးကဘၣ်ပာ်သူၣ်ပာ်သးန့ၣ် မ့ၢ်ဝဲဒၣ်ထါအခိၣ်တီန့ၣ်လီၤ. ကွၢ်ဒိ, ထါခိၣ်တီလၢယကွဲးတခါအံၤန့ၣ် တမ့ၢ်ပှၤဒူပှၤကိၤအထါဘၣ်, ဒီးတမ့ၢ်စ့ၢ်ကီးမၤထူရၤအထါဘၣ်, မ့ၢ်ဝဲကညီဒီကလုာ်အပှၤဒူပှၤကိၤမုၢ်နံၤအထါန့ၣ်လီၤ. ဒီးထါအတီၤပတီၢ်န့ၣ် ပှၤထူလံၤဖိပာ်ပနီၣ်ဃာ်ဝဲအတီၤပတီၢ်အိၣ်သၢပတီၢ်လၢအမ့ၢ်ဝဲတၢ, ထါကဖီထံခံ, ထါထံလာ်သၢ, ထါထံဒါသ့ၣ်တဖၣ်န့ၣ်လီၤ. ဒီးထါလၢယကွဲးခဲအံၤန့ၣ် မ့ၢ်ဝဲထါကဖီထံန့ၣ်လီၤ. ဒ်ပစံးတၢ်အသိး အခီပညီတယီၢ်ဘၣ် လၢပှၤခဲလၢာ်နၢ်ပၢၢ်ဝဲ အခီပညီသ့ဝဲဒၣ်န့ၣ်လီၤ. မ်လၢတၢ်န့ၣ်အဃိန့ၣ်ဒီး ထါအတၢ်ကတိၤလၢညါ ထါလွံၢ်ကျိၤ ထဲန့ၣ်သၢဖျၢၣ်လီၤ. တၢ, အိၣ်ဘၣ်လၢထံကီၢ်သဘျ့, မံဘၣ်မုာ်အီၣ်ဘၣ်အီၤဂ့ၤ, တပၢဖြ့ပူတၢ်ညၣ်သ့, နီၢ်ပှၤဒူကိၤဘၣ်ကသ့. ခံ, တချုးတၢ်အံၤတုၤအိၣ်နၤ, ပယီၤသုးနၢၤနီၣ်ဒံးဧါ. ဒွဲၣ်နဟံၣ်ခးဒီးမီထါ, ပှၤလၢသံတ့ၢ်အိၣ်အါမး. သၢ, နသးပ့ၤနီၣ်အီၤမ့ၢ်ဂ့ၤ, ဒ်ကနီၤဆိကမိၣ်ထီၣ်က့ၤ, 144 လါသလံၤ, ကညီတၢ်ပၢၢ်ဆၢခီၣ်ထံး. ထါအတၢ်ဂ့ၢ်ကလုာ်ကလုာ်, ထါလွံၢ်ကျိၤခံဖျၢၣ်, ဒီးထါဃုကျိၤနွံဖျၢၣ်န့ၣ်လီၤ. ထါတၢ်ဂ့ၢ်ကလုာ်ကလုာ်တၢ, ကညီဖိကသဘျ့ဂီၢ်, ဘါအူကၠံဃ့ကညီကီၢ်, ပယီၤပဒိၣ်တဟ့ၣ်လီၤ, ကဲထီၣ်တၢ်ဒုးကီၢ်ပယီၤ. ခံ, တၢ်ဒုးယံာ်အါနံၤအါလါ, ကညီဖိလီၤမုၢ်လီၤဖး, သုးဒီးကမျၢၢ်တူၢ်သံသး, အိၣ်တ့ၢ်လၢကထိကလးန့ၣ်လီၤ. သၢ, တၢ်စံးကညီအဲၣ်တၢ်တီ, မ့ၢ်နၤဧါ သမံသမိး, ပှၤဒူပှၤကိၤကညီဂီၢ်, တူၢ်သံသးဃ့ထံဃ့ကီၢ်, တၢ်အံၤနမ့ၢ်သးပ့ၤနီၣ်, သမၢလံ နမ့ၢ်ပှၤလီလီၤ. လွံၢ်, သးအိၣ်ဒုးသ့ၣ်နီၣ်ထီၣ်က့ၤ, ပှၤဒူပှၤကိၤလၢခီၣ်ထံး, ကညီဖိဒံးကသဘျ့, ဃ့ထံကီၢ်အိၣ်ဒီးအဂ့ၢ်, ပှဲၤဒီးသးဒူသးပ့ၢ်ချ့, တူၢ်သံန့ၢ်ကညီသဘျ့. ယဲၢ်, စဲခ့ၣ်ဒီးစီၤဘးအူကၠံ, သုးဖိစှၤဂၤပိာ်အခံ, လါအီကူး 1950, ထိၣ်ကီးကိလၢၢ်ပူၤကျိနံၤ, ပှဲၤဒီးသးဒူကညီသွံ, ကလုာ်ပှၤဒူတၢ်တူၢ်သံ. ဃု, ဘါအူကၠံ ဘၣ်ဆၣ်စဲခ့ၣ် စကီၤလၢၢ်တီဒီးမီလံ မိၢ်မိၢ်သးအီၣ်စီသးပျံၤ, ဘိၣ်မၠးတၢ်မျၢ်ဘီဘါသ့ၣ်, ကဲခိၣ်နၢ်ဂုာ်တၢ်သဘျ့, ဂ့ၤလၢပသ့ၣ်နီၣ်ဘၣ်က့ၤ. သရၣ်သိၣ်ဒူဒီးခိၣ်နၢ်, ကမျၢၢ်ဖိဒိၣ်စံးပြံသွါ, ပယီၤသုးအၢတၢ်မၤနၢ်, ဘၣ်တူၢ်ဖှီၣ်တူၢ်သံတူၢ်ဆါ, ပှၤသံလၢတၢ်အံၤတဖၣ် ကဲလၢပဂီၢ်မၤထူရၤ. တနံၤအံၤကွၢ်ဆိကမိၣ်ထီၣ် ပူၤကွံာ်ကဲကညီဘၣ်ကီ, ဘီမုၢ်စၢဖှိၣ်သးကညီၤ, မၤပူၤဆှၢကိးထံကိးကီၢ်, တမ့ၢ်တၢ်ဘၣ်ဆဲးဘၣ်တီ, မ့ၢ်မၤထူရၤအဘျုးလီၤ. ခွံ, ပူၤဖျဲးထီၣ်လံလၢကီၢ်ဂၤ, အိၣ်ဘၣ်မုာ်တဘၣ်ပျံၤတၢ်, ပာ်သးပ့ၤနီၣ်မၤထူရၤ, လီၢ်ခံတပာ်ဘၣ်ဃးသး, ဘံၣ်ထီၣ်မဲာ်ဆွံတ့ၢ်နနၤ, နကအိၣ်ကါန့ၣ်လီၤဧါ. ထါအတၢ်ကတိၤလၢခံ ဃုကျိၤထဲခံဖျၢၣ်န့ၣ်လီၤ. တၢ, တချုးဆိတ့ၢ်တၢ်ကွဲးထါ စံးဘျုးဘၣ်ယဲ မၤထူရၤ အိၣ်လီၤတဲာ်ဖိလံၤဖိမါ လီၢ်ယံၤဘိၣ်ဒိၣ်ဆံးပြံသွါ မ်တၢ်ထံတီအကစၢ် ဆှၢမၤပှဲၤသုတၢ်မုၢ်လၢ်တက့ၢ်. ခံ, ကွဲးထါကဆိတ့ၢ်ဖဲအံၤ လၢပှၤဒူပှၤကိးမုၢ်နံၤ ကညီဖိဒီးဒိၣ်ဒီးဆံး ဆၢဂ့ၤသုပှဲၤဒီးသးမံ ပူၤဒုၣ်ဒါအိၣ်ဆူၣ်သးဖှံ ကၢဒံးလၢ်ချံ ကၢဒံးလၢာ်ချံလၢ်ဒံးထံ ကိးဂၤဒဲးတက့ၢ်န့ၣ်လီၤ. လၢစှီၤကျီယီၢ်ကျၢၤ ဃီဖိတိာ် 2011 လါအီကူး 12 သီန့ၣ်လီၤ. ဆူတၢ်ဘိးဘၣ်သ့ၣ်ညါ, တၢ်ဘိးဘၣ်သ့ၣ်ညါ တချုးလဲၤဒီးဆူတၢ်ဘိးဘၣ်သ့ၣ်ညါဒံးဘၣ်န့ၣ် စီၤပၤစီၤၡၤလမိၣ်ကတိၤဟ့ၣ်ကူၣ်ဝဲဒၣ်ပှၤပိာ်ထူ ဒီးတဲဝဲဒ်အံၤ, ဖဲတၢ်မၤသးဝံၤအလီၢ်ခံ 2020 တၢ်မၤလၤကပီၤ ပှၤမၤထူရၤပှၤဒူပှၤကိးအမုၢ်နံၤဝံၤဒီး ပရၤလီၤဒုးနၢ်ဟူလီၤက့ၤသးလၢ စှီၤကျီယီၢ်ကျၢၤ ထါလၢအကွဲးတ့ၢ်ဝဲလၢအပူၤကွံာ် 2011 နံၣ်, ယံာ်တ့ၢ်လံ 9 နံၣ်, ကနုာ်လီၤလၢအနံၣ် 10, ဒီးမ့ၢ်တၢ်ဒုးသ့ၣ်နီၣ်ဒုးနၢ်ဟူလီၤက့ၤသးလီၤ. သရၣ်ဒိၣ်တၢ်ဘိးဘၣ်သ့ၣ်ညါတၢ မုၢ်နံၤမုၢ်သီလၢအကဟဲ ပကပစီၣ်ရၤလီၤကဒီးဝဲဒၣ် လၢအဘၣ်ထွဲဒီးကညီပှၤဒူပှၤကိးအမုၢ်နံၤအတၢ်ရၤလီၤ လၢအပူၤကွံာ် 2011 လၢပမၤအီၤဖဲ ကီၢ်အီစထြ့လယါအပူၤ, ဒီးဘၣ်တၢ်တီခိၣ်ရိၣ်မဲအီၤလၢပသရၣ် Regional ဒီးအဝဲရဲၣ်လီၤယၤလၢ ယကဘၣ်တဲဝဲဒၣ် သံဘၣ်ဆၣ်ကတိၤဒံးတၢ်အတၢ်ကတိၤန့ၣ်လီၤ. ဒီးယရဲၣ်ကျဲၤကတဲာ်ကတီၤဝဲဒၣ် သံဘၣ်ဆၣ်ကတိၤဒံးတၢ် အကလုာ်ဒ်သိးဒီးပှၤသံအကလုာ်အသိး, တက့ၤဝဲလၢပှၤသံအကျါနီတဘျီဘၣ်. ဘၣ်ဆၣ်နာ်သက့ ပှၤသံအကလုာ်စံးတၢ်န့ၣ် တလီၤဂာ်ဘၣ်ဒ်သိးအကလီၤဂာ်, ပကပစီၣ်, ယကပစီၣ်ရၤလီၤဝဲဒၣ် မုၢ်နံၤမုၢ်သီလၢအကဟဲ တဆီဘၣ်တဆီဒ်အလီၢ်အိၣ်ဝဲအသိးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါခံမံၤတမံၤန့ၣ် ထါလၢစှီၤကျီယီၢ်ကျၢၤရၤလီၤတ့ၢ်ဝဲလၢ 2010, 2011 လၢ တၢ်ရၤလီၤကလုာ်သန့အပူၤဖဲဝ့ၢ်မဲဘိအပူၤအံၤန့ၣ် ခါလၢကဟဲပကပစီၣ်ရၤလီၤဝဲဒၣ်လၢအမ့ၢ်ဝဲဒၣ် ထါထူလံၤမ့ၢ်ဂ့ၤ, တၢ်ဖးထါထူလံၤသ့ၣ်တဖၣ်, ထါစံးပာ်သ့ၣ်တဖၣ် အခီပညီအကလုာ်ကလုာ်မ့ၢ်ဂ့ၤ, ဒီးတၢ်ဘုၣ်ဘှါက့ၤကညီအကျိာ် လီၤမံၤအထါသ့ၣ်တဖၣ်န့ၣ်မ့ၢ်ဂ့ၤ, ဒီးသူမှဲကျိဒီးသ့ၣ်ခိၣ်သဲးဖီအထါ, ဒီးတၢ်ဖးထါအခီပညီအကလုာ်ကလုာ်သ့ၣ်တဖၣ်အခီပညီမ့ၢ်ဂ့ၤန့ၣ် ပကပစီၣ်ရၤလီၤတဆီဘၣ်တဆီ ဒ်အလီၢ်အိၣ်ဝဲဒၣ်အသိးန့ၣ်လီၤ. တၢ်ဘိးဘၣ်သ့ၣ်ညါသၢ, စှီၤကျီယီၢ်ကျၢၤစံးတၢ်န့ၣ် ဟဲသးလၢအဂ့ၢ်ဒ်လဲၣ်. စှီၤကျီယီၢ်ကျၢၤစံးတၢ်န့ၣ် ဖဲယသးအိၣ် 15 နံၣ်အခါန့ၣ် ယကွဲးဝဲဒၣ်ထါအဆိကတၢၢ်န့ၣ်မ့ၢ်ဝဲဒၣ် ဒိထါလၢစှီၤကျီၢ်န့ၣ်လီၤ. တချုးလၢယကွဲးဒီးဒိထါလၢစှီၤကျီၢ်ဘၣ်န့ၣ် စှီၤကျီၢ်တၢ်ဂဲၤကရံၣ်ဒိ တအိၣ်ဒံးနီတဘျီဘျီဘၣ်. မိၢ်ပၢ်သ့ၣ်တဖၣ်အတၢ်အုၣ်သး ယၤနာ်က့ ယတနၢ်ဟူဘၣ်ဒံးနီတဘျီဘျီဘၣ်. ဒီးယကွဲးကဲထီၣ်အီၤလီၤ. ဒီးဖဲဖဲအံၤန့ၣ် ဒီးတုၤလၢယသးအိၣ် 16 နံၣ်န့ၣ် ဒိလၢစှီၤကျီၢ်အထါ ဒီးအတၢ်ဂဲၤကရံၣ်န့ၣ် ဟူထီၣ်သါလီၤလဲၤလဲၤထီထီ ဖဲပအိၣ်တခွ့ၣ်တခီဝံၤ ကၢ်သိးဒီး မါတလံ ထါလၢမါတလံလၢစှီၤကျီၢ် ဒီးအန့ၣ် စးလၢ စၢ်လၢစှီၤကျီၢ်သ့ၣ်တဖၣ်န့ၣ် အန့ၣ်အိၣ်ထီၣ်တကုလဲၣ်လဲၣ်န့ၣ် အိၣ်ထီၣ်ဝဲဒၣ်တကုလဲၣ်လဲၣ်န့ၣ်လီၤ. ဒီးတၢ်လၢစှီၤကျီယီၢ်ကျၢၤအံၤန့ၣ်မ့ၢ်ဝဲယမိၢ် အဝဲထံၣ်ဘၣ်လၢပှၤဟဲလၢယအိၣ်အါမးလၢကတိၤသကိးတၢ်ဂ့ၢ်သ့ၣ်တဖၣ်န့ၣ် အဝဲကိးဝဲဒၣ်လၢယဂီၢ်လၢ ယမ့ၢ်ပှၤသးစၢ်ဖိအိၣ်ထဲန့ၣ် အိၣ်ဒံးဖဲ 15 နံၣ်လီၤ. အဃိန့ၣ်ဒီး ယမိၢ်တဲယၤတချုးလၢအီၣ်န့ၣ်အူသူၣ်, တချုးကတိၤန့ၣ်ဆိကမိၣ်, ဒီးတချုးထီၣ်န့ၣ်ပတီၢ်. အဝဲ ဒ်ယမိၢ်အတၢ်ကတိၤဟ့ၣ်ပလီၢ်ယၤလၢတၢ်ကတိၤဒိအသိးန့ၣ် လီၤတုၤလၢယကွဲးထါဝံၤလံန့ၣ်ဒီး ယဆဲးလီၤဝဲဒၣ်ယမံၤ ထိၣ်ဒံးဘိအမံၤလၢ စှီၤကျီယီၢ်ကျၢၤန့ၣ်လီၤ. အခီပညီ စှီၤဃာ်ဃ့ၢ်ဃ့ၢ် ကျီ တုၤလၢယီၢ်ကျၢၤမးထီၣ် ကျၢၤဒၣ်တၢ်လီၤ အဝဲန့ၣ်တုၤလၢအကၠီၤလီၤ. စှီၤကျီယီၢ်ကျၢၤန့ၣ်လီၤ. ဒီးတၢ်လၢစှီၤကျီယီၢ်ကျၢၤန့ၣ် မ့ၢ်ပှၤတဂၤဃီဒီးသရၣ်ဒိၣ် Desmond လၢအအိၣ်လၢကီၢ်အီစထြ့လယါန့ၣ်လီၤ. တၢ်ဘိးဘၣ်သ့ၣ်ညါလွံၢ်, ထါလၢနအဲၣ်ဒိးသ့ၣ်ညါအခီပညီ လၢထါထူလံၤပူၤမ့ၢ်ဂ့ၤ, ပှၤမှံပှၤပှၢ်အထါသ့ၣ်တဖၣ်န့ၣ်မ့ၢ်ဂ့ၤ, နမ့ၢ်အဲၣ်ဒိးသ့ၣ်ညါဒီး နဆဲးကျိးဝဲဒၣ်လၢ Facebook, နမ့ၢ်ဆဲးကျိးဒီးယၤလၢ Facebook, Desmond Yi Facebook န့ၣ်, ဒီးမ့တမ့ၢ်ကီးသရီအနီၣ်ဂံၢ်, ဒီးနကိးသရီယၤလၢကီးသရီပူၤဒီး ပကတူၢ်သကိးတၢ်လၢကီးသရီပူၤသ့, တၢ်လၢကီးသရီတၢ်ကတိၤအဝဲန့ၣ်န့ၣ် လၢပတထံၣ်လိာ်သးဘၣ်, တမ့ၢ်ကိးကၠိဘၣ်, တၢ်လၢကိးကၠိန့ၣ် ဖဲပထံၣ်လိာ်သး, တဲလိာ်သးကဟူဂီၢ် ပကိးကၠိလိာ်သးန့ၣ်, ဒီးအိၣ်မ့ၢ်ယံၤလိာ်သးကိးကၠိလိာ်သးန့ၣ်, ဘၣ်ဆၣ်လၢပတထံၣ်လိာ်သးဘၣ်န့ၣ် ပနၢ်ဟူသရီလိာ်သးလၢအကလုၢ်လီၤ. နအိၣ်လၢ အဝဲဒၣ် မိၢ်စူၤပၢ်ဃၣ်ပှၤဖဲးဃုာ်အိၣ်ဂၤလူၤဂၤလူၤတထံၣ်လိာ်သးကစၢ်ဘၣ်, ကိးသရီလိာ်သး တဲသရီလိာ်သးလီၤ. အဃိဒီး ပှၤကညီကျိာ်မိၢ်ပှၢ်လီၤတံၢ်လီၤဆဲးဒီး ပှၤကညီကျိာ်မိၢ်ပှၢ်လၢအအိၣ်ဒီးအလုၢ်အပှ့ၤ, အိၣ်ဒီးအခီပညီ ဂ့ၤမး လၢအမ့ၢ်ဝဲဒၣ်ကိးသရီန့ၣ်လီၤ. အဃိဒီး လၢယဲဒၣ်ယကိး phone န့ၣ် စးထီၣ်တုၤလၢယ အန့ၣ်ရၤလီၤ ယကလုၢ်လၢတၢ်ရၤလီၤကလုၢ်သန့အပူၤလံန့ၣ်ဒီး ကိးသရီအနီၣ်ဂံၢ်, ဒီးခဲကနံၣ်အံၤန့ၣ် ကိးသရီအနီၣ်ဂံၢ်လၢအပူၤကွံာ် လၢယရၤလီၤပာ်ထါတဖျၢၣ်န့ၣ်န့ၣ် လီၤမၢ်လံ, လဲၤက့ၤဒီးလၢအသီတဖျၢၣ်. အဃိဒီးခဲကနံၣ်အံၤန့ၣ် အန့ၣ် စှီၤကျိယီၢ်ကျၢၤကိးသရီအနီၣ်ဂံၢ်န့ၣ်မ့ၢ်ဝဲ ကဝီၤ 47 ကဝီၤ 3 1 4 3 5 3. တၢ်လၢပကိးလၢကဝီၤန့ၣ် ပယီၤကိးဝဲဒၣ်လၢ ဝ, အဂၤတဖျၢၣ်န့ၣ်ကိးဝဲလၢ သုည, ကလီၤဝါကိးဝဲဒၣ်လၢ zero, အဂၤတဖျၢၣ်န့ၣ်ကိးဝဲဒၣ်လၢ အိၣ်. ပဝဲဒၣ်ပှၤကညီကျိာ် ဝ န့ၣ် ဖဲ မ့တမ့ၢ်လၢတၢ်ကွဲးထါဘၣ်န့ၣ် ဖဲပှၤကကိးပကိးပိာ်ပှၤခံ, ဖဲပကိး ဖဲပှၤကကိးပကိးပိာ်ပှၤခံန့ၣ် ညီဂၤက့ၤလီၤ. ဘၣ်ဆၣ်နာ်သက့လီၤတုၤလၢ ထါအပူၤလံတဘျီနမၤဒ်န့ၣ်တန့ၢ်လၢၤဘၣ်. တၢ်လၢထါန့ၣ်ဂ့ၤလီၤ ပှၤကညီကျိာ် အဝဲအကျိာ်ဒီးအကျိာ်ကကန့ၣ် အဃိန့ၣ်ဒီး ပဘၣ်ကိးန့ၢ်ဝဲဒၣ်လၢပှၤကညီကျိာ်လီၤ. အဃိဒီးပကိးဝဲဒၣ်လၢကဝီၤ, ကဝီၤကျိာ်, ကရံၣ်ဒံၣ်, ကွီၢ်တရံး, အန့ၣ် သၢကလုာ်ပကိးအသ့, တၢ်လၢတၢ်တဖျၢၣ်အံၤန့ၣ် ပှၤအဲၣ်ပှၤကိးခံကလုာ်လီၤ. Zero အိၣ်, ဖဲန့ၣ်ကဝီၤကျိာ်, ကရံၣ်ဒံၣ်, ကွီၢ်တရံး, သၢ, ပဝဲဒၣ်လၢပှၤကညီကျိာ်န့ၣ် ပမ့ၢ်ကိးန့ၣ်သ့ဝဲဒၣ်သၢကလုာ်, လၢပယီၤန့ၣ်ကျိာ်ဝဲ ဝၤလိၤ, သုည, ခံကလုာ်လီၤ. ပဝဲပှၤကညီကျိာ်န့ၣ် မ့ၢ်ကိးသၢကလုာ်, အဃိန့ၣ် အဃိန့ၣ် အဃိဒီးမ့ၢ်တၢ်ဘိးဘၣ်သ့ၣ်ညါသၢမံၤတမံၤန့ၣ်မ့ၢ်ဝဲဒၣ်, တၢ်ဘိးဘၣ်သ့ၣ်ညါလၢလီၢ်ခံကတၢၢ်တမံၤယဲၢ်မံၤတမံၤန့ၣ်မ့ၢ်ဝဲဒၣ်, အန့ၣ် တၢ်လၢ စှီၤကျိယီၢ်ကျၢၤန့ၣ် အသးအိၣ်လံ 71 နံၣ်လံ, မ့ၢ်ဝဲပှၤသးပှၢ်တဃဲးတဂၤမုၢ်မုၢ်နီၢ်နီၢ်လံအဃိန့ၣ်လီၤ. ဒီးဖဲအံၤန့ၣ် တချုးလၢ အဝဲ နၢ်ဟူဒံးကစၢ်ယွၤတၢ်ကိးဒံးဘၣ်ဒီး တၢ်န့ၢ်သါလၢဖိလံၤသ့ၣ်တဖၣ်အဂီၢ်ဖဲကအိၣ်ဝဲ, ဒီးပကဘၣ်လီၤတဲာ်ဝဲဒၣ်န့ၣ်လီၤ. ဒီးဖဲအံၤန့ၣ် ဒီးလၢထါပူၤတၢ်မၤလိာ်ကိးစရီန့ၣ် မုၢ်လီၤယဲၢ်ဘီထိၣ်ချုးပှ့ၤ, ဟ့ၣ်ပလီၢ်တချုးတၢ်ခံး, ကွၢ်နီၣ်နပၢ်အခီၣ်ဒံး, မၤဘျုးအီၤဖဲနမၤဘျုး, ဖဲနမၤသ့. ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, မ်သုဘၣ်မုာ် ကိးနီၢ်ဂၤဒဲးန့ၣ်တက့ၢ်. မ့ၢ်ဝၤခိၣ်, မ့ၢ်ဝၤခိၣ်သ့ၣ်မၤလီၤဘံ, ပှၤဝၤခိၣ်သ့ၣ်မၤလီၤဘံ. ခီခုကတီၢ်ခုအချံအီၤန့ၣ်, ကတီၢ်န့ၣ်အချံ လဲၤလဲၤလဲၤ, ကတီၢ်န့ၣ်, ကတီၢ်န့ၣ် ပှဲၤထီၣ်သဆံး, ကညီဖိပှဲၤထီၣ်သဆံး. ကတီၢ်န့ၣ်ပှဲၤထီၣ်သဆံး တၢ်ကမၣ် က့ၤတၢ်သးဝံၣ်, က့ၤတၢ်သးဝံၣ်.